ကျိလၢပထံၣ်န့ၢ်ဝဲဒၣ် ပသ့ၣ်ညါ ပဝဲဒၣ်သ့ၣ်တဖၣ်နၤယၤသ့ၣ်တဖၣ်န့ၣ် ပသ့ၣ်ညါတ့ၢ်ပာ်စီၤယိၤဘးအတၢ်အိၣ်မူအိၣ်ဂဲၤန့ၣ်လီၤ. ဒီးအသုးမုၢ်သကိးသ့ၣ်တဖၣ်စ့ၢ်ကီးကတိၤတၢ်အီၤဒီး ပနၢ်ပၢၢ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး စီၤယိၤဘးအတၢ်အနီၢ်ကစၢ်ဒၣ်ဝဲမ့ၢ်နီၤ, စီၤယိၤဘးအနီၢ်ကစၢ်ဒၣ်ဝဲန့ၣ် ပကတဲတမံၤလၢအကတိၤတၢ် အဝဲစံးဆၢကဒါဒၣ်န့ၣ်လီၤ. အဝဲစံးဆၢဝဲဒၣ် If only my anguish could be weighed ပကတဲတမံၤလၢ weighed ဒီးဖဲန့ၣ် and all my misery be placed on the scale လၢတၢ်န့ၣ်အဃိတၢ်ဒီး ယတၢ်အိၣ်မူအိၣ်ဂဲၤမ့ၢ်နီၤ ပကတဲတမံၤလၢဖဲန့ၣ်လီၤ. တၢ်လၢမုၢ်တနၤန့ၣ် ပကတဲ ဖဲအံၤန့ၣ်နီၤ ပကတဲတမံၤလၢ အတၢ်စံးတၢ်ကတိၤမ့ၢ်နီၤ ပကလဲၤကွၢ်တစဲးဖိလၢတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤန့ၣ် မ့ၢ်တၢ်မနုၤတမံၤလဲၣ်. အဝဲန့ၣ်မ့ၢ်စီၤယိၤဘးအတၢ်ကွၢ်ဆၢၣ်မဲာ်ဒီး အတၢ် ပကတဲတမံၤလၢ အဘၣ်နးဘၣ်ဖှီၣ်ဝဲဒၣ် နးနးက့ကျ့ လၢအတၢ်အိၣ်မူပူၤနီၤ အဘၣ်ကွၢ်ဆၢၣ်မဲာ်တၢ် နးနးက့ကျ့ဒၣ်လၢအတၢ်အိၣ်မူပူၤန့ၣ်လီၤ. ဖဲအံၤန့ၣ် ပကလဲၤကွၢ်တၢ်လၢအဘၣ်ကွၢ်ဆၢၣ်မဲာ်တၢ်အလီၢ်ခံန့ၣ် ဖဲအံၤ တၢ်ကွဲးဝဲဒၣ်ဒ်လဲၣ်, စီၤယိၤဘးစံးဆၢတၢ်ဒီးစံးဝဲဒၣ်, အိ မ်ယတၢ်ကိၢ်တၢ်ဂီၤ ဘၣ်တၢ်စိာ်အီၤလီၤတံၢ်လီၤဆဲး, ယတၢ်ကိၢ်တၢ်ဂီၤန့ၣ် ဘၣ်တၢ်စိာ်လီၤတံၢ်လီၤဆဲး ဒီးယတၢ်နးတၢ်ဖှီၣ်နီၤ ဘၣ်တၢ်ပာ်ဖှိၣ်တပူၤဃီလၢစီၤပီၢ်ပူၤတက့ၢ်. ယတၢ်နးတၢ်ဖှီၣ်န့ၣ် ဘၣ်တၢ်ပာ်ဖှိၣ်တပူၤဃီလၢစီၤပီၢ်အပူၤမ့ၢ်နီၤ, တဲဒၣ်လၢစီၤပီၢ်ပူၤ အတၢ်နးတၢ်ဖှီၣ်န့ၣ် ပှၤကစိာ်လၢစီၤပီၢ်ပူၤ ကသ့ဝဲဒ်လဲၣ်. It will surely outweigh the sand of the sea နီၤ, ပကတဲ sand of the sea စံးတၢ်န့ၣ် မ့ၢ်တၢ်လၢ ပကတဲတမံၤလၢ ဖဲအံၤမ့ၢ်နီၤ, ဖဲအံၤန့ၣ် အဃၢန့ၢ်ပီၣ်လဲၣ်အမဲာ်တက့ၢ်လီၤ. မၤသးဒ်န့ၣ်ဒီး ယတၢ်ကတိၤယူၤလီၤကွံာ်အသးလီၤ. မၤသးဒ်န့ၣ်ဒီး ယတၢ်ကတိၤယူၤလီၤကွံာ်အသးမ့ၢ်နီၤ. ဖဲအံၤန့ၣ် တဲဝဲဒၣ်ဒီး no wonder, no wonder my words has been ပကတဲတမံၤလၢ expectorant, ပကတဲတမံၤအဝဲန့ၣ် expectorant မ့ၢ်နီၤ. လၢပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်အံၤစ့ၢ်ကီးလၢ ပကတိၤတၢ်န့ၣ်လီၤ. The arrows of the Almighty are in me, my spirit drink in their poison. ပကတဲတမံၤလၢ ယသးန့ၣ်မ့ၢ်နီၤ, ပကတဲ အဂ့ၢ်ဒ်အံၤ, တၢ်သ့တၢ်လၢာ်အပျၢ်အိၣ်လၢယပူၤ, အစုအိးထီၣ်ကွံာ်အသးလၢယွၤ ပကတဲတမံၤနီၤ, ယွၤအတၢ်မၤပျံၤတၢ်တဖၣ် ပကတဲတမံၤ ကတဲာ်ကတီၤအသးထီဒါယၤလီၤ. အဝဲန့ၣ် ပကလဲၤပဖးတမုာ်လီၤမ့ၢ်နီၤ, ပကလဲၤကွၢ်ဒ်အံၤလီၤမ့ၢ်နီၤ. ဒီးဖဲအံၤဒီး ပကတဲတမံၤလၢဖဲအံၤန့ၣ်လီၤ. သၢန့ၣ် တဲဒၣ် The arrows Almighty are in me, my spirit drink in their poison. God's ပကတဲတမံၤလၢ terrors are merciless against me နီၤ. လၢတၢ်န့ၣ်အဃိ ပသ့ၣ်ညါစ့ၢ်ကီး Does a wild donkey မ့ၢ်နီၤ, ပကတဲတမံၤလၢ brays when it has grass နီၤ, ပကတဲ ဝဲန့ၣ်စ့ၢ်ကီးန့ၣ် ပကတဲ or an ox blows when it wants fodder နီၤ, ပကတဲတမံၤ is ပကတဲတမံၤလၢ tasteless food eaten without salt နီၤ, or is there flavors in the white of an egg နီၤ. I refuse to touch it နီၤ, ပကတဲတမံၤလၢ refuse နီၤ, ပကတဲတမံၤလၢ ယတဟံးဃီဘၣ်နီၤ. Such foods make me ill နီၤ. တၢ်အီၣ်သ့ၣ်တဖၣ်တကလုာ်န့ၣ်ဝဲဒၣ် မၤဆူးမၤဆါယၤမ့ၢ်နီၤ. Oh နီၤ, that I might have my request နီၤ, that God would grant what I hope for နီၤ. ပကတဲဖဲန့ၣ် that God would be willing to crush me နီၤ, to let loose his hand and cut me off နီၤ. ဖဲန့ၣ်ပထံၣ်သ့ၣ်ညါလၢနီၤ, then I would still have this နီၤ consolation အဝဲန့ၣ်တဲဒၣ်ဒ်န့ၣ်မ့ၢ်နီၤ. လၢတၢ်န့ၣ်အဃိဒီးဖဲန့ၣ် my joy is unrelenting pain နီၤ, ပကတဲမ့ၢ်နီၤ, အဝဲန့ၣ်နီၤ ပကတဲယတၢ်သူၣ်ခုသးခုန့ၣ် ကဲထီၣ်ဝဲဒၣ်လၢနီၤ တၢ်သူၣ်သး what I have not နီၤ, ပကတဲမ့ၢ် denied the words of the Holy One နီၤ, ပကတဲမ့ၢ်အဝဲန့ၣ်နီၤ, what strength do I have နီၤ, that I should stay home နီၤ, what prospect နီၤ, that I should be patient နီၤ, I should be patient, do I have the strength of alone? Is my flesh ပကတဲမး broken? Do I have any power to help myself? နီၤ, ပကတဲနီၤမးနီၤ Hi everyone နီၤ, လၢတၢ်န့ၣ်အဃိတၢ်နီၤ Now that the sin has been driven from me, နီၤ, the sin has been driven from me, နီၤ, and disparagement so hath the devotion of the friend, နီၤ, even though be forsake the fear of the Almighty. But my brother are, နီၤ, undependable as the intermittent stream, as the, နီၤ, ဖဲန့ၣ် as the stream that overflow, နီၤ, when the darkness by, နီၤ, thawing swollen this the melting snow, နီၤ, ပကတဲအဝဲန့ၣ်စ့ၢ်ကီးတၢ်မၤအသးလၢအဝဲသ့ၣ်တဖၣ်တဲဝဲဒၣ်န့ၣ်လီၤ. But the seasons to flows in the drying season, နီၤ, and in the heat, နီၤ, vanish from their channel. ဒီးဖဲအံၤန့ၣ် ကိးဝဲဒၣ်လၢ cavern turns aside from their roads. They go up into the wasteland, the praise, ကိးဝဲဒၣ်လၢ caverns of the Tamar look for the water, နီၤ, look for water, နီၤ, the travelers, နီၤ, merchants of silk look in the holes. They are distressed because they has been, နီၤ, confident, they arouse their only to be disappointed. Now you too, နီၤ, now you too has, နီၤ, ပကတဲမး proves to be of the no help, နီၤ, of no help, နီၤ. ဖဲန့ၣ်တဲဒၣ် you see something, နီၤ, dreadful and are afraid, နီၤ, have I ever said, get something on my behalf, နီၤ. ဖဲန့ၣ်ဒီး pays a ransom for me from your wealth, deliver me from the hand of the enemy, နီၤ, ransom me from the ပကတဲမးနီၤ clutches of the ruthless, နီၤ. တဲဝဲဒၣ်ဖဲန့ၣ် teach me and I will be quick, show me where I have been wrong, နီၤ. ပကတဲမး ဒုးနဲၣ်ယၤလၢ မ့ၢ်ယမၤတၢ်ကမၣ်တဘျီဘျီဧါ, နီၤ, I have been wrong, နီၤ. How painful are honest words, နီၤ, ပကတဲမးလၢအဝဲန့ၣ်မ့ၢ်တၢ်လၢတၢ်, နီၤ, တၢ်ပာ်ကိးဝဲနးဒိၣ်မးနီၤ, မ့ၢ် But why do you arguments provoke? Do you mean to correct what I say and treat the words of the despairing man as wind? You should even cast lot for the, နီၤ, fatherless and the better away your friends, နီၤ. ဒီးဖဲန့ၣ်ဒီးတဲဒၣ် but now be so kind as to look at me. Would I lie to your face? Relent, do not be unjust, နီၤ, reconcile, for my integrity is the shade, နီၤ, stake. လၢတၢ်န့ၣ်အဃိ ပကြၢးပာ်သူၣ်ပာ်သးလၢဖဲန့ၣ် is there many weakness on my lips? Can my mouth not discern millions? ဖဲအံၤန့ၣ်တဲဝဲဒၣ် does not man have heart savage on earth? နီၤ, does not have man, နီၤ. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးသ့ၣ်တဖၣ်လၢပကလဲၤကွၢ်ဝဲတစဲးဖိ လၢနီၣ်ဂံၢ် 7 န့ၣ် ပကဖးန့ၢ်သုလၢ ပှၤကညီကျိာ်တစဲးဖိစ့ၢ်ကီးလီၤ. တၢ်ဒုးတၢ်အိၣ်ဝဲလၢဟီၣ်ခိၣ်ချၢလၢပှၤကညီအဂီၢ် တမ့ၢ်ဘၣ်ဧါ. ဒီးအနံၤတဖၣ်မၤသးဒ်ပှၤဒိးလဲဖိအမုၢ်နံၤအသိးန့ၣ်တမ့ၢ်ဘၣ်ဧါ. ပှၤဒိးလဲဖိအမုၢ်နံၤမ့ၢ်နီၤ လၢတၢ်န့ၣ်အဃိတၢ်လီၤန့ၣ်လီၤ. ဖဲအံၤန့ၣ် တဲဒၣ် are not his day like those of the hired man နီၤ, လီၤဂာ်ဒ်သိးပှၤဒိးလဲဖိမ့ၢ်နီၤ, တဲဒၣ်ဖဲန့ၣ်မ့ၢ်နီၤ. ဖဲအံၤနီၤ like a slave နီၤ longing for the evening shadow, or a hired man waiting နီၤ, ပကတဲန့ၣ်မးလၢ eagerly for his wage, eagerly for his wage နီၤ. ပကြၢးပာ်သူၣ်ပာ်သးလၢဖဲအံၤန့ၣ်နီၤ တၢ်ကတိၤဝဲဒၣ်လၢ ဒ်လဲၣ် ဒ်တၢ်ခံပှၤဆၢန့ၢ်တၢ်နီၤ အဒုအသိးနီၤ ကဒုအသိး, ဒီးဒ်ပှၤဒိးလဲဖိကွၢ်လၢ်တၢ်လၢအမၤနီၤ အမၤတၢ်အဂီၢ်အသိးန့ၣ်နီၤ, ပှၤဒိးလဲဖိကွၢ်လၢ်တၢ်လၢပှၤမၤတၢ်အဂီၢ်အသိးန့ၣ်နီၤ. ပကတဲဒိၣ်မးလၢဖဲအံၤန့ၣ် တၢ်ဟ့ၣ်ယၤလၢ လါတဖၣ်ဘၣ်ဃးဒီးတၢ်နးတၢ်ဖှီၣ်, ဒီးတၢ်နီၤဖးန့ၢ်ယၤ လၢနၤတဖၣ် ဘၣ်ဃးဒီးတၢ်ဘှံးယသးဒ်န့ၣ်အသိးလီၤ. ပကတဲဒိၣ်မးလၢတၢ်ဟ့ၣ်ယၤ လါတဖၣ် ဒီးတၢ်ဟ့ၣ်ယၤ ပကနဲ ဒီးနၤတဖၣ်, နၤတဖၣ်. လၢတၢ်န့ၣ်အဃိဒီးဖဲအံၤန့ၣ် ပကတဲဒိၣ်မးလၢ so I has been allotted month of ပကတဲဒိၣ်မးလၢ futility, a night for misery has been assigned to me, misery has been assigned to me. ပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်အံၤန့ၣ် မ့ၢ်တၢ်မနုၤတမံၤလဲၣ်. When I lie down, I think, how long before I get up? ပကတဲဒိၣ်မးလၢဖဲအံၤန့ၣ် ဖဲအံၤန့ၣ်တဲဝဲဒၣ်လၢ တုၤယမံလီၤ, ယမံလီၤဒီး ယစံးမုၢ်နၤကပူၤကွံာ်, ဒီးဆံးယံာ်လဲၣ် ယဂဲၤဆၢထၢၣ်, ဒီးဆံးယံာ်ယကဂဲၤဆၢထၢၣ်လဲၣ်, ဒီးယဃၣ်ယသးယၢ်ခီယၢ်ခီ, ပကတဲမး ဒုးတုၤမုၢ်ဆ့ၣ်ထီၣ်န့ၣ်လီၤ. ဃၣ်သးယၢ်ခီယၢ်ခီစံးတၢ်န့ၣ် မ့ၢ်ဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့နီၤ. လၢတၢ်န့ၣ်အဃိတၢ်ဒီးဖဲန့ၣ်လီၤ. My body is clothed with a wound and a scar. My skin is broken and the festering. အဝဲန့ၣ်ပကတဲဒိၣ်မးနီၤ ပသ့ၣ်ညါစ့ၢ်ကီးလၢဖဲအံၤန့ၣ် တဲဝဲဒၣ်လၢ နီၣ်ဂံၢ် 5 န့ၣ် တဲဝဲဒၣ်လၢတၢ်မၤအသး ယဖံးယညၣ်နီၤ ပကတဲမး ကူသိးဝဲဒီး ပကတဲနမးလၢ လၢၢ်ဧိၤစှၤဧိၤ ဒီးဟီၣ်ခိၣ်အကမူၣ်အကိၣ်လိာ် ယဖံးဃ့ထီၣ် ဒီးအပူၤလီၢ်ပိၢ်ဖးထီၣ်ဒီးလီၤ. အပူၤလီၢ်ပိၢ်ဖးထီၣ်ကဒီးလီၤ. အဝဲန့ၣ်မ့ၢ်တၢ်လၢတၢ်ဝ့အီၣ်မးနီၤ, တၢ်ဝ့အီၣ်မးနီၤ. လၢတၢ်န့ၣ်အဃိတၢ်ဒီး တၢ်ဘၣ်ကွၢ်ဆၢၣ်မဲာ်ဒၣ်အံၤနၤမးနီၤ. My day are shorter than and the weaver's shuttle, and they come to an end without hope. ပကတဲမးလၢ ဟဲတုၤဝဲလၢလီၢ်ခံကတၢၢ်ဒီး ပကတဲတမးလၢ တကဲထီၣ်စ့ၢ်ကီး ပကတဲမးနီၤ တၢ် ပကတဲမးနီၤ တၢ်မုၢ်လၢ်တအိၣ်လၢၤဘၣ်, hope စံးတၢ်န့ၣ် မုၢ်လၢ်တၢ်မးနီၤ. လၢတၢ်န့ၣ်အဃိတၢ်ဒီး ယမုၢ်နံၤတဖၣ် ချုးန့ၢ်ပှၤထါထၣ်ဖိအလုၢ်ထူတက့ၢ်, ဒီးတၢ်မုၢ်လၢ်တအိၣ်ဘၣ်ဒီး လၢာ်ဝဲလီၤ. တၢ်မုၢ်လၢ်တအိၣ်လၢၤဘၣ်နီၤ, no hope နီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးဒီးစ့ၢ်ကီးဖဲအံၤဒီး ဒီးတဲဝဲဒၣ်လၢ အိ သ့ၣ်နီၣ်ထီၣ်က့ၤလၢယသးသမူမ့ၢ်ကလံၤန့ၣ်တက့ၢ်, ယမဲာ်တထံၣ်လၢၤဘၣ် တၢ်ဂ့ၤဘၣ်, သ့ၣ်နီၣ်ထီၣ်က့ၤ, သ့ၣ်နီၣ်ထီၣ်က့ၤယၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢဖဲအံၤတဲဝဲဒ်လဲၣ်, Remember, O God, that my life is but a breath, my eyes will never see happiness again. ယမဲာ်န့ၣ်တထံၣ်လၢၤဝဲဒၣ် ပကတဲမးနီၤ တၢ်သူၣ်ခုသးခုနီတဘျီလၢၤဘၣ်. The eye that now see me will see me no longer. အဝဲန့ၣ်မ့ၢ်တၢ်လၢ မဲာ်ချံလၢဆၢကတီၢ်ခဲအံၤနီၤ ပကတဲမးလၢ အဝဲထံၣ်ယၤန့ၣ် ဖဲအံၤန့ၣ် will see နီၤ, will see me no longer နီၤ, အဝဲတဲ ပကတဲတမးလၢ အဝဲတထံၣ်ယၤယံာ်လၢၤဘၣ်မးနီၤ. အဲၣ်ဒိးတဲဝဲဒၣ်န့ၣ် အိ သ့ၣ်နီၣ်ထီၣ်က့ၤယၤလၢသးသမူအမုၢ်အနံၤန့ၣ်တက့ၢ်, ယမဲာ်တထံၣ်လၢၤဘၣ်တၢ်ဂ့ၤဘၣ်, ယမဲာ်တထံၣ်လၢၤဘၣ်တၢ်ဂ့ၤဘၣ်. ပှၤအမဲာ်လၢအထံၣ်ယၤန့ၣ် တထံၣ်လၢၤဘၣ်ယၤဘၣ်. နမဲာ်အိၣ်လၢယလိၤ ဒီးယတအိၣ်လၢၤဘၣ်. နမဲာ်အိၣ်လၢယလိၤဘၣ်ဆၣ်န့ၣ် ယတအိၣ်လၢၤဘၣ်. အဝဲန့ၣ်မ့ၢ်တၢ်လၢ စီၤယိၤဘးအတၢ်ကတိၤမးနီၤ. ဖဲအံၤန့ၣ်တဲဝဲဒၣ်ဒ်လဲၣ်. လၢတၢ်န့ၣ်အဃိတၢ်ဒီး ဖဲအံၤန့ၣ်တဲဒၣ် as a cloud vanishes and is gone, so he who gone down to the grave ပကတဲမး does not return, does not return. ပကတဲမးလၢတဟးက့ၤလၢၤဘၣ်န့ၣ်, တဟးက့ၤလၢၤဘၣ်မးနီၤ. ဒီးဖဲအံၤန့ၣ်တဲဝဲဒၣ်ဒ်လဲၣ်. ဖဲအံၤန့ၣ် ဒ်တၢ်အၢၣ်လၢာ်ဝဲ ဒီးဒံကွံာ်ဝဲအသိးန့ၣ် ပှၤလၢအလဲၤလီၤဆူပျုၤပူၤန့ၣ် တဟဲထီၣ်လၢၤဘၣ်ဒ်န့ၣ်အသိးလီၤ. ပှၤလၢအသံန့ၣ် တဟးက့ၤထီၣ်လၢၤဘၣ်နီၤ. ပှၤလၢအသံန့ၣ် တဟးက့ၤထီၣ်လၢၤဘၣ်. အဲၣ်ဒိးတဲဝဲန့ၣ်လီၤ. တဟဲက့ၤလၢၤဘၣ်ဆူဟံၣ်ပူၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. တဟးက့ၤလၢၤစ့ၢ်ကီးဘၣ်, ဒီးအလီၢ်စ့ၢ်ကီးန့ၣ် တသ့ၣ်ညါလၢၤအီၤဘၣ်. လီၤဖဲအံၤန့ၣ် တဲဝဲဒၣ်လၢပသ့ၣ်ညါလၢတၢ်ဖံးတၢ်မၤမး, He will never come to his house again. His place will know him no more နီၤ. His place will know him no more နီၤ. လၢတၢ်န့ၣ်အဃိသတးဒီး တဲဝဲဒၣ်ဒီးဖဲအံၤ, Therefore I will not keep silent. I will speak out in the anguish of my spirit. I will complain in the bitterness of my soul နီၤ, complaining နီၤ, bitterness of my soul နီၤ. အဝဲန့ၣ် ပကတဲတ့ၢ်မးလၢ မ်ဒ်န့ၣ်ဒီးနီၤ, ယတတြီဘၣ် ယတၢ်ခိၣ်ဘၣ်နီၤ, ယကကတိၤတၢ်လၢ အသူၣ်ကိၢ်သးဂီၤ, ယကဒုးကု နီၤ, ယကဒုးကဒ့တၢ်လၢသးစါန့ၣ်လီၤ. ယသးစါမ့ၢ်နီၤ, အဝဲသးစါအဃိန့ၣ် အဝဲကဒုးကဒ့တၢ်မ့ၢ်နီၤ. လၢတၢ်န့ၣ်အဃိသတးဒီးဖဲအံၤန့ၣ် and I the sea နီၤ, and I the sea, or the master of the deep နီၤ. Thus you put me under guard နီၤ, you put me under guard နီၤ. When I think my best will comfort me, and my counsel will ease my complaint နီၤ. Even when you frighten me with dream and terrify me with vision နီၤ. So thus I prefer strength and death rather than this body of mine, rather than this body of mine. I despise my life, I will not live forever. Let me alone, my day have no meaning နီၤ. What is man နီၤ, what is man that you make so much of him နီၤ. ဒီးပကတဲတ့ၢ်မးလၢတၢ်သ့ၣ်တဖၣ်န့ၣ် တၢ်မၤအသးသ့ၣ်တဖၣ်ခဲလၢာ်ခဲဆ့နီၤ. ဖဲအံၤန့ၣ် ယမ့ၢ်ပီၣ်လဲၣ်ဧါ, ယမ့ၢ်ပယိၤဧါ, အဂ့ၢ်ဒ်အံၤ, နပာ်တၢ်ပၢလၢယၤလီၤ. တၢ်ပၢလၢယၤလီၤ. တုၤယစ့ယမံနီၤ, ယလီၢ်မံကမၤမုာ်ထီၣ်က့ၤယၤ, ယလီၢ်နီၤ, ပကတဲနမးလၢယလီၢ်ကမၤစၢ်လီၤနီၤ, ယကအုကစွါန့ၣ်လီၤ. အဝဲန့ၣ်မ့ၢ်တၢ်လၢတၢ်မၤသး, နမၤပျံၤယၤလၢတၢ်မံဒီးနီၤ, မၤဖုးယၤလၢထံၣ်တၢ်လၢညါခီလီၤ. အဝဲထံၣ်တၢ်လၢညါခီနီၤ, အဝဲမံနီၤခဲနီၤ, ဒီးယဃုထၢလၢယသးလၢာ်တၢ်သံအါန့ၢ် ယသးသမူတက့ၢ်လီၤ. ပကတဲယဃုထၢလၢတၢ်သံနီၤ လၢယသးလၢာ်ကွံာ်အီၤနီၤ, အါန့ၢ်ဒံးတၢ်မူနီၤ, လၢတၢ်န့ၣ်အဃိတၢ်ဒီး အဝဲဃုထၢတၢ်န့ၣ် ဒ်န့ၣ်အသိးလီၤဒီး ဆိကမိၣ်ဒၣ်လၢအတၢ်အိၣ်မူပူၤမ့ၢ်နီၤ, လၢတၢ်န့ၣ်အဃိတၢ်ဒီးန့ၣ် ပကြၢးလၢပာ်သူၣ်ပာ်သးလၢပတၢ်အိၣ်မူပူၤစ့ၢ်ကီးလီၤ. ဖဲအံၤန့ၣ်တဲဝဲဒၣ်လီၤနီၤ, ယသးဘၣ်အၢလီၤယသးသမူနီၤ, ယမူလီၤနီၤ, ပကတဲနမးလၢ ယမူလီၤထူလီၤယိာ်န့ၣ် ယသးတအိၣ်ဘၣ်, ယမူလီၤထူလီၤယိာ်န့ၣ် ယသးတအိၣ်ဘၣ်မ့ၢ်နီၤ, လၢတၢ်န့ၣ်အဃိတၢ်ဒီး အကမူလီၤထူလီၤယိာ်န့ၣ် အသးတအိၣ်စ့ၢ်ကီးဘၣ်နီၤ, ဖဲန့ၣ်နီၤ ပကတဲနမးလၢပတၢ်အိၣ်မူပူၤစ့ၢ်ကီးဒ်န့ၣ်အသိးဘၣ်နီၤ, ပတအဲၣ်ဒိးမူလီၤထူလီၤယိာ်ဘၣ်စ့ၢ်ကီးန့ၣ် အိၣ်ဝဲစ့ၢ်ကီးလီၤ. ပျဲယၤတက့ၢ်. အဂ့ၢ်ဒ်အံၤ, ယမုၢ်နံၤတဖၣ်မ့ၢ်တၢ်ကလီကလီလီၤ. ပျဲယၤ, ယမုၢ်နံၤတဖၣ်န့ၣ်မ့ၢ်တၢ်ကလီကလီလီၤ. ဖဲအံၤန့ၣ် တဲဝဲဒၣ်နီၤ, တဲဒၣ် Let me alone, my day have no meaningless နီၤ, ပကတဲနမးလၢ အဝဲန့ၣ်မ့ၢ်တၢ်လၢတၢ်ကလီကလီစ့ၢ်ကီးလီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်ဖဲ ပှၤကညီလၢနကပာ်ဒိၣ်ပာ်ထီအီၤ, ဒီးပာ်နသးလၢအလိၤ, ဒီးအိၣ်သကိးအီၤကိးမုၢ်ဂီၤဒီးမၤကွၢ်အီၤတထံၣ်ဃီန့ၣ် မ့ၢ်မနုၤတမံၤလဲၣ်. ပကတဲနၤပှၤလၢအအဲၣ်နၤ, ပှၤလၢအဲၣ်နၤ ပှၤလၢယီၤပာ်ကဲနၤန့ၣ် နကမၤအီၤဒ်န့ၣ်အသိးန့ၣ် နဆိကမိၣ်အီၤဒ်လဲၣ်. ပကတဲတမးဒ်န့ၣ်မးနီၤ, နဆိကမိၣ်အီၤဒ်လဲၣ်. Thus you give him so much attention, that you examine him every morning and test him every moment. Test him every moment နီၤ, ပကတဲနမးလၢ ကိးဆၢကတီၢ်ဒဲးမးနီၤ, ပကတဲနမးလၢ ဖဲအံၤဒီးတဲဝဲဒၣ်လၢ Will you never look away from me or let me alone even for an instant နီၤ, ပကတဲနမးလၢ အဝဲအံၤန့ၣ်မ့ၢ်တၢ်လၢတၢ်တမံၤစ့ၢ်ကီးလီၤနီၤ. နတဃၣ်ကဒါက့ၤနသးလၢယၤ, ဒီးတပျဲယၤတုၤနီၤ, ပကတဲနမးလၢ တယူၢ်လီၤ ယထူၣ်ပျံၤထံန့ၣ်ဒီး နကအိၣ်ဆံးယံာ်လဲၣ်နီၤ, အဝဲန့ၣ်နီၤ. ဒီးဖဲအံၤနီၤ 20 န့ၣ်တဲဝဲဒၣ်ဒ်လဲၣ်, If I have sinned, what have I done to you, O watcher, O watcher of men? ပကတဲနီၢ်မးလၢဖဲန့ၣ်နီၤ, ဖဲအံၤန့ၣ် အဝဲတဲဝဲဒၣ်ဒ်လဲၣ်, ယမ့ၢ်မၤတၢ်ဒဲးဘးဒီး, ယမ့ၢ်မၤတၢ်ဒဲးဘးဒီး မ့ၢ်ယမၤမနုၤလဲၣ်. ပှၤပာ်ပၢၤပှၤကညီတဖၣ်တဂၤဧၢ, နပာ်ယၤလၢနနာ်, ပကတဲနခးတၢ်အပနီၣ်, တုၤယကဲတၢ်ဝံတၢ်ယိာ်လၢယလိၤဒၣ်ယဲ မ့ၢ်အဘၣ်မနုၤလဲၣ်. ကဲတၢ်ဝံတၢ်ယိာ်လၢယလိၤဒၣ်ဝဲန့ၣ် မ့ၢ်ဘၣ်မနုၤလဲၣ်. အဝဲန့ၣ် ပကတဲနီၢ်မးနီၤ, Why do you not pardon my offense and forgive my sin? For I will soon lie down in the dust. You will search for me, but I will be no more. I will be no more. ဘၣ်ဆၣ်သနာ်က့ဒီး ဖဲန့ၣ်တဲဒၣ်နီၤ, ဒီးနတပျၢ်ဘၣ်ယတၢ်ကမၣ်ဒီး တမၤပူၤမၤဖျဲးယၤဒီး ယတၢ်ဒဲးဘးန့ၣ် မ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, ခဲကနံၣ်အံၤ ယကမံလၢဟီၣ်ခိၣ်အကမူၣ်အကျါ, ဒီးနကဃုယၤသပှၢ်ပှၢ်ဒီး ပကတဲနီၢ်မး သပှၢ်ပှၢ်ဒီး ယတအိၣ်လၢၤဘၣ်. ပကတဲနီၢ်မးလၢ စီၤယိၤဘးန့ၣ် အဝဲမၤတၢ်ဂ့ၤလီၤ. အဝဲမၤတၢ်ဂ့ၤလဲလဲလီၤ. ပကတဲနီၢ်မး တမၤတၢ်အီၤနီတဘျီဘျီဘၣ်. အတမၤစ့ၢ်ကီးတၢ်ဒဲးဘးဘၣ်. တဒုးဒွဲၣ်စ့ၢ်ကီးကစၢ်ယွၤဘၣ်. Okay, Job, we know about the Job, right? Job is the, he is doing right every time. He thought himself, okay, he don't doing the sinner, no, he don't do sinner. That's mean he talk about to the God, okay, why? Okay, why, no, misery coming to me? Why, no? This is a problem is we living on the earth, no, we living on the earth. We have painful, but sometimes that we lost our, you know, our family and the friends or our beloved one, okay, maybe wife, okay. But remember this, okay, Job talk about to the God. You should talking the same like to, you know, you can talking to, okay, to the God. You don't do nothing wrong. You can say to God, no, what happened to me? Okay, you can ask to God, no, why I do sinner, no? You see something I doing wrong, you can say to God. Later then, you will see something happen to you, okay? The God coming talking to you, maybe, okay? The Job is later than the God coming talking to him, no? ဒ်သိးနဃိဒီး စီၤယိၤဘးနီၢ်ကစၢ်ဒၣ်ဝဲန့ၣ် ကတိၤတၢ်ဒ်န့ၣ်နီၤ, ဒီးပကတဲမး argue နီၤ, ကတိၤတၢ်ဒီး အသမုၣ်သကိးသ့ၣ်တဖၣ်လီၢ်ခံဒီး လၢခံက့ၤဒီး ပကတဲကစၢ်ယွၤဟဲကတိၤတၢ်ဒီးန့ၣ်လီၤ. အဝဲန့ၣ် မ့ၢ်တၢ်လၢ စီၤယိၤဘးအကတိၤတၢ်လၢအနီၢ်ကစၢ်ဒၣ်ဝဲလၢ အမ့ၢ်ပှၤလၢအတီအလိၤတဂၤ, okay. Job talk about himself, no? He is the righteous man, okay? That mean Job has the faithfulness to God, okay? Doesn't matter happen in the earth, okay? He faithful to God, he never wrong to God, okay? He doing the right thing. No? God bless you, everyone. You want to read about and the Job, no? Job chapter 6 to 7. Over there, you can see everything Job talk about this. No? Thank you so much, my friend and my brother. God bless you all.